Hello, hello, hello. သုးခိၣ်မံမံဖိဟဲပၢၢ်တကဒီးအသီတဘျီကဒီးလံနီၤ တဟါညါအံၤန့ၣ်, အိၣ်ခိးဒံး ပှၤကညီသၢဂၤလွံၢ်ဂၤဒဲးနီၤ, ပတဲဒၣ်ဒီး ပှၤတဟဲကွၢ်နီတဂၤဘၣ်ဒီး ပတဲတမုာ်စ့ၢ်ကီးဘၣ်နီၤ, တၢ်ဆၢကတီၢ်မံလၢာ်န့ၣ်ကလၢာ်ဒၣ်ဝဲ, အဃိန့ၣ် တဟါညါအံၤန့ၣ် ယအဲၣ်ဒိးတဲလီၤတၢ်ဂ့ၢ် ခံထံၣ်သၢထံၣ်လဲၣ်, တအါအါဘၣ်. ဘၣ်ဖုဝါဒီးမဲာ်တၢ်စဲးဂၤတဲဒီးဝဲ, ဘၣ်ဒီးတၢ်ကိၢ်, တဒီနံၤတဒီနံၤထံး ထီၣ်သူထီၣ်ဟ့ထီၣ်, ဂီၤထီၣ်သူထီၣ်လါလံ, ယသ့ၣ်နီၣ်တဘျီလၢ ဒ့ခွါခရံာ်ကၠိတဲဝဲ, သုးခိၣ်သးပညီဖိဧါ, မဲာ်သးသူဃာ်ဃုာ်တဲဝဲဒၣ်, မ့ၢ်နၤ, ကွၢ်လၢ phone ထံး, မ့ၢ်ယ phone ဝဲ မၤလၢအုၣ်တယၤဟါ, ပှၤမၤဂ့ၤထံး ပှၤနီၤမၤဂ့ၤဒီးဝဲထံး နကွၢ်လီၤအဲၣ်လီၤကွံ, နီၤမ့ၢ်သူၣ်မ့ၢ်သးဆီဘျ့ ဝါကဖီလီၤ, ထံၣ်လၢမိၢ်ပှၢ်ထံး, ထွံၣ်မတအိၣ်အီၣ်ဘၣ်, မ့ၢ်ထံၣ်လၢ phone ထံးန့ၣ် အပှၤဒိၣ်တၢ်ဂ့ၤ, ညါဒီး မ့ၢ်ကွၢ်လၢ မ့ၢ်ထံၣ်လၢကစၢ်ဒုး, ကိာ်ပူၤတလီၤဆီဒီးဃီသူပူၤဝဲအံၤ, ယဲယ phone ဝဲလၢယမၤနီတမံၤဘၣ်, လၢယပှ့ၤဒီးကဒဲဂၤဒီး ယပာ်ဂၤယါအံၤလီၤ ယတမၤဒီး အယီၢ်ဒီးအလံနီတမံၤဘၣ်. ပှၤဂဲၤ phone န့ၣ် ပှၤမၤထီၣ်ဒီး ပှၤမၤဃံမၤလၤဒီး ပှၤမၤဂ့ၤထီၣ်တၢ်ပှၤ ယအိၣ်ဘၣ်. ယဲဒၣ်ယကွၢ်လၢတၢ်ဘၣ်တ့လီၤ န့ဆၢၣ်တၢ်ဘၣ်တ့လီၤ. ယကတ့ဒၣ်ယဲနအိၣ်လၢၤဘၣ်. ကဲတမံၤဂ့ၤတမံၤအဃိန့ၣ်, တဟါညါအံၤန့ၣ် ဘၣ်ထွဲလၢ သုးခိၣ်မံဖိကဟဲတဲလီၤတၢ်ကစီၣ်န့ၣ် ဘၣ်ထွဲလၢကီၢ်ရ့ၣ်ဘျ့ၣ်ဒီးသုးက့လွံၢ်လီၤနီၤ. ဒ်န့ၣ်အသိးဒီး တချုးလၢပလဲၤဆူ တၢ်ကစီၣ်ဒံးဘၣ်ဒီး ပအဲၣ်ဒိးဆူဂ့ၤဆူဝါလိာ်သးလီၤဒီး ဂီၤလၢဂ့ၤလီၤနီၤ လၢပထံလီၢ်ကီၢ်ပူၤလၢကီၢ်ကၠီၣ်တဲၣ်ဂီၤလၢဂ့ၤလီၤ. မ့မ့ၢ်လၢဒၣ် လၢယိၤကီၢ်ပၤဟါလၢဂ့ၤလီၤ. ပှၤပှၤကညီအိၣ်ထံကီၢ်တဒ်သိးဒီး နၣ်ရံၣ်နၣ်ခါတဒ်သိး မုၢ်နၤမုၢ်ဆါအိၣ်စ့ၢ်ကီးလီၤအဃိန့ၣ် ပကတဲမ့ၢ်လၢဂီၤလၢဂ့ၤဒီး ဟါလၢဂ့ၤဒီး နံၤလၢဂ့ၤဒီး နၤလၢဂ့ၤလီၤနီၤ. မ်ယပှၤကလုာ်လၢထံချၢကီၢ်ချၢထံလီၢ်ကီၢ်ပူၤ ကအိၣ်ဆူၣ်အိၣ်ချ့ဒီးကမၤန့ၢ်အီၣ်ခဲအီၣ်ကၢအီပှဲၤအိၣ်ကၢအိၣ်ခိးနီၤ, ပူၤဒံၣ်ပူၤဒါအိၣ်ဃူအိၣ်ဖိးဒီး မ့ၢ်သုးခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုနီၤနီၤ. သုးခိၣ်မံမံဖိတမ့ၢ်သုးခိၣ်လၢ KTLA အသုးခိၣ်တမ့ၢ်ဘၣ်, သုးက့လွံၢ်အသုးခိၣ်တမ့ၢ်ဘၣ်, သုးခိၣ်ဖီအမံၤ, သုးခိၣ်ဖီအမံၤ အဝဲန့ၣ် ပှၤဖီမ့ၤဖိအိၣ်တကံန့ၣ် ဆီလိဘျူညီ ဆးတဖျၢၣ်ယါ, အဃိန့ၣ်သုးခိၣ်ဖီအမံၤ, တမ့ၢ်သုးခိၣ်လၢ KTLA ဘၣ်, တမ့ၢ်သုးခိၣ်လၢသုးက့လွံၢ်ဘၣ်နီၤ. အဃိန့ၣ် ပှၤနီၢ်ယကိးလၢသုးခိၣ်ဒီးကဆိကမိၣ်ယါလၢ KTLA အသုးခိၣ်ဧါ, သုးက့လွံၢ်အသုးခိၣ်ဧါ မ့ၢ်ဘၣ်, သုးခိၣ်လၢကီၢ်ချၢသုးခိၣ်ဖီအမံၤ အဃိန့ၣ်တဟါညါအံၤန့ၣ် ယအဲၣ်ဒိးတဲဒ်လဲၣ်နီၤ, KTLA ဒီး သုးက့လွံၢ်န့ၣ် ပကတဲလၢဖီၣ်လိာ်သးစုဒီးကမၤတံၤမၤသကိးတၢ်, ဘၣ်ဆၣ်သနာ်က့န့ၣ် ဖဲဒၣ်သုးက့လွံၢ် အပှၤမၤတံၤမၤသကိးတၢ်မး အတၢ်ဃူတၢ်ဖိးတအိၣ်ဘၣ်. ဖဲအပူၤကွံာ်န့ၣ် ယတဲလီၤလၢတၢ်ကစီၣ်ပူၤလီၤ. ဖဲကွံအိၣ်ဝဲန့ၣ် အဝဲသ့ၣ်တဲအါလိာ်သးဃါ, အ့ၣ်လိာ်သးဃါ, ကဲထီၣ်ဝဲဒၣ်တၢ်ဒုးတၢ်ယၤဖဲန့ၣ်ဖးဒိၣ်တခါ, ဒီးယပျဲလီၤ ယပှၤတဂၤ ယပှၤဘၣ် သ့ၣ်ညါတၢ်ဒီး ယပျဲလီၤထံ, ယတဲနၤလဲၤဃုသ့ၣ်ညါန့ၢ်ယၤထံ, ဃုသ့ၣ်ညါထံ ဟးက့ၤတဲန့ၢ်ယၤ တၢ်မံၤနီတမံၤဘၣ် တဲဝဲဒၣ်. ဒီးလၢခံတသီခံသီ ယပျဲလဲၤကဒီးတဂၤကဒီး, လၢတဂၤထံၣ်လဲၤထံၣ်ဟးက့ၤဆှၢလီၤန့ၢ်ယၤတၢ်ကစီၣ်, အဝဲသ့ၣ်မူၤသ့ၣ်ခးကြီကျိလီၤမး တဲဝဲဒၣ်. လၢခီ ပသ့ၣ်ညါပှဲၤတုၤလီၤဒီး ပျဲလီၤတဂၤကဒီး, ပျဲလီၤကဒီးတဂၤဝဲန့ၣ် ဟးက့ၤဖျါတက့ၢ်ယၤ ဖဲမဟါတဟါလီၤနၤ, နတဲန့ၣ်ဒီး ပမုၢ်လၢ်နၤထံၣ် လီၤမၢ်ကွဲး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 ဝဲ, တလီၤဆီဒီးပပျဲလီၤချဲးဆူထံကျိဝဲအံၤ, လီၤမၢ်ကွဲးကွဲးပၢ်, တုၤလၢနုာ်လီၤဆူအကွံာ်ဝဲန့ၣ် တဲဖိအဘူၣ်ဘၣ်နၤဧၢ တဲဝဲဒၣ်. အဃိန့ၣ် ကဟးထီၣ်က့ၤတဘျီန့ၣ် ခီခီခဲခဲအဃိန့ၣ်ဒီး ယတံာ်တာ်ယံာ်တကဲးမး, တဲအဖိအဘူးဘၣ်, ဒိတၢ်ဂီၤအဘူးဘၣ်, တဲဖိန့ၣ်တဲဂ့ၤ ဖဲဒိတၢ်ဂီၤတဘူးဘၣ် တဲဝဲဒၣ်. ဒီးယတဲန့ၣ် ဒိန့ၢ်ယၤကွၢ်ဃာ်န့ၢ်ယၤလီၤအီၣ်ကဲအံၤတ့ၢ်, တၢ်ဘၣ်ကဲဒၣ်တၢ်ဘူးဘၣ်. အဃိန့ၣ် ဖဲတဟါဝဲဃီန့ၣ် ဟဲက့ၤပုၢ်န့ၣ် ယၤလၢမဟါတဟါလံနီၤ, ဟဲက့ၤတဲန့ၢ်ယၤဒ်အံၤနီၤ, အမံၤအနီၢ်ကီၢ်လီၤတဲဝဲဒၣ်, သုးက့ 10 ဒီး သုးက့ 6 အ PDF အဝဲသ့ၣ်တဲ မုၢ်မုၢ်အဖီခိၣ်ဒီးတဲတဘၣ်ဘၣ်နီၤ. အဃိန့ၣ်ကဲဝဲဒၣ် တၢ်ဒုးတခါ အဃိန့ၣ်ဒီး ပကတဲလဲၣ်န့ၣ် တယံာ်စၢ်ကွၢ်လၢတၢ်ဘၣ်ဒိဘၣ်ထံး, တၢ်ဘၣ်ဒိဘၣ်ထံးဒီးတၢ်သံဒုးအိၣ်လီၤ. အိၣ်လီၤ. နကဲပှၤလၢအဆါဝဲဒၣ် ပှၤလၢအဘၣ်ဒိဘၣ်ထံးနးနးကျံၤကျံၤဒုး နခးသံဝဲဒၣ်လီၤ. တစိၤဟံးတဆါအံၤလၢၤဘၣ်, ခးသံဝဲဒၣ်လီၤ. အဃိန့ၣ် ယအဲၣ်ဒိးတဲဘၣ် သဝီဖိထံဖိကီၢ်ဖိဒီးကမျၢၢ်လၢ တၢ်မဲာ်ညါတကပၤနီၤ, သုဖိသုလံၤလၢ အဟဲမၤဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်ပၢၢ်ဆၢန့ၣ်နီၤ, သုကဘၣ်ဆဲးကျၢဆဲးကျိးထီဘိလီၤ. သုဆဲးကျၢဆဲးကျိးမ့ၢ်တန့ၢ် အဝဲန့ၣ် နဘၣ်သ့ၣ်ညါလၢပျၢ်ဒိၣ်မူလံဝဲန့ၣ်, ပှၤတလီၤကီသုဖိသုလံၤဘၣ်. နတၢ်ဆၢကတီၢ်ခဲအံၤန့ၣ် သုးက့ 4 အခိၣ်နၢ် တပာ်လုၢ်ပာ်ပှ့ၤ အသုးမုၢ်သံၣ်ဘိဘၣ်, တပာ်လုၢ်ပာ်ပှ့ၤထံဖိကီၢ်ဖိဒီးကမျၢၢ်ဘၣ်. သုဖိသုလံၤလၢအဟဲတုၤလၢတၢ်ပၢၢ်ဆၢကျါ သုကဘၣ်ဆဲးကျၢဆဲးကျိးထီဘိလီၤ. သုဆဲးကျၢဆဲးကျိးမ့ၢ်တန့ၢ်ဒုး အဝဲန့ၣ်ဒုး သုဘၣ်သ့ၣ်ညါလၢပျၢ်ဒိၣ်မူလံ, ထူကၢၢ်လံဝဲန့ၣ်. အဃိန့ၣ် မ့ၢ်ဘၣ်ဒိဘၣ်ထံးတစဲးတမှဲဒုး ကနၣ်ဝဲကူစါယါဘျါဒီးတယီအဘျါ, စပဲရံဘျါ, အယဲၢ်ဘျၣ်ဘျါဒုးနမၤဝဲ, မ့ၢ်ကူစါယါဘျါမ့ၢ်လၢာ်ကျိၤလၢာ်စ့အါဂီၢ်ဒုးနမၤဝဲလၢၤဘၣ်, ခးသံကၠိလိာ်ဝဲလီၤ. အဃိန့ၣ်ဘၣ်ပလီၢ်ပဒီသးနီၤ. အဃိန့ၣ်ယအဲၣ်ဒိးတဲဒ်လဲၣ်နီၤ, ဖဲသုဝဲသ့ၣ် ကဒဲကဒဲသကိးမးသကိးမးန့ၣ် အတၢ်ဃူတၢ်ဖိးတအိၣ်ဘၣ်န့ၣ် ပကလဲၤမၤဃူမၤဖိးဒီး KTLA သ့လၢကျဲမတၤတဘိလဲၣ်. ပမၤဃူမၤဖိးအတန့ၢ်ဘၣ်. မ့ၢ် KTLA န့ၣ် မ့ၢ်က့ၤမၤဃူမၤဖိးသးဒီး သုးက့ 4 န့ၣ်နီၤ, သုးရ့ၣ် 10 ဒီးသုးက့ 4 န့ၣ်နီၤ, သုးရ့ၣ်အဂၤန့ၣ် တဲဘၣ်ဖဲသုးရ့ၣ် 10 လီၤ. န့ၣ် ယၤခီလၢကျိဆါဖျ့လီၤ. ယၤခီတကမၣ်တၢ်လီၤ. သံဝဲဂၤဖိဂၤဖိဂၤဖိလၢခိၣ်နၢ်န့ၣ်. အဃိန့ၣ် ပတမၤတံၤမၤသကိးန့ၣ် မ့ၢ်တၢ်လၢအဂ့ၤကတၢၢ်လီၤ. ပအိၣ်တဂၤလၢအသနၢၣ်ဒၣ်ဝဲ မ့ၢ်ဘၣ်ဒၢးဃုာ် ဒုၣ်ဒါဒီးပူၤဃီဒီးအဝဲသ့ၣ်ဒုး မၤကြီတဂ့ၤ. ကျိတဘၣ်လၢသုမဲာ်ညါ ကဘၣ်လၢသုလီၢ်ခံဂီၢ်. ဖဲသုဝဲသ့ၣ်ကဒဲကဒဲမးန့ၣ် တၢ်ဃူတၢ်ဖိးတအိၣ်ဘၣ်အံၤ, အိၣ်ထီၣ်ဒီးတၢ်အ့ၣ်လိာ်ဆိးက့ အိၣ်ထီၣ်ဒီးတၢ်သံတၢ်ပှၢ်အံၤ, ပကတဲမးလၢ KTLA ယလဲၣ်. ပတတဲလၢ KTLA လၢၤဘၣ်. ဖဲအဝဲသ့ၣ်ကဒဲကဒဲမးန့ၣ် သကိးအီၣ်လီၤတၢ်မ့ၢ်ဘုၣ်တဖျၢၣ်ဃီမးန့ၣ် တၢ်ဘၣ်ဂ့ၢ်ဂီၢ်ကဲထီၣ် တၢ်အဲၣ်ဖံးဆၢမဲာ်အိၣ်ထီၣ်လၢသ့ၣ်အသီကျါန့ၣ် မ့မ့ၢ် KTLA ဒုးဖးယံာ်ညါနီၤ. န KTLA န့ၣ်က့ၤဖီၣ်လီၤသးစုဒီး သုးက့လွံၢ်သ့ၣ် တအါသီဘၣ်. ကိးတီၢ်ထဲအမံၤလီၤ. ကိးတီၢ်ထဲ KTLA လီၤ. ပှၤကညီတအိၣ်လၢၤဘၣ်. အခဲအံၤန့ၣ် ပကတဲဒ်လဲၣ်န့ၣ် နၢ်ဟူလီၤတၢ်ကစီၣ်တဘ့ၣ်နီၤ ခဲအံၤစံးပာ်ဖျါထီၣ်ဝဲဒၣ် ဘၣ်ထွဲလၢတၢ်လဲၤထီၣ်ဝဲဒၣ်သိးခါန့ၣ်ဒီး စီၤအဲၣ်နၤတဲဝဲလၢ ကီၢ်လၤဖိမၤတံာ်တာ် ဟးဘျီလီၤဝဲအခိၣ်ဟးမၤတံာ်တာ်ဝဲဒၣ် သိးခါဒီး သုးခိၣ်အဲၣ်ကွံအိၣ်တၢ်လီၢ်န့ၣ် ကဘၣ်လဲၤဒီးခီၣ်ဒီးကဘျၢခါညါ ဟးထီၣ်မးတဘူၣ်ဘၣ်သုဝဲသ့ၣ် ဘၣ်ပျံၤမံၤပိၢ် ပှၤလူၤဒိးဘျီဒီးသုဝဲသ့ၣ်ဒီးမံၤပိၢ် သုးရ့ၣ် 10 သုးက့ဃုဂၤ လူၤဒိးဘျီဝဲသ့ၣ်ဒီးမံၤပိၢ်လၢတၢ်မဲာ်ညါတကပၤန့ၣ် တၢ်တဲဒီးတဲလၢ ပှၤလၢတလဲၤတုၤဝဲလၢကီၢ်ရ့ၣ်ဘျ့ဒိၣ် သုးက့လွံၢ်ဟီၣ်ကဝီၤဒ်ကဆိကမိၣ်ဝဲတပှၢ်ပှၢ်လီၤ. ဆိကမိၣ်လၢအိၣ်ဘီအိၣ်တံၢ်ဒီးသုးခိၣ်အဲၣ်ကွံလီၤ. ကလဲၤဖးနးရံၣ်ကျဲခံနးရံၣ်ကျဲလီၤ. ပှၤလၢတလဲၤတုၤဘၣ်သုးက့လွံၢ်ဘၣ်, တလဲၤတုၤဘၣ်လၢကီၢ်ရ့ၣ်ဘျ့းဒိၣ်သုးက့လွံၢ်နီတဘျီမး, ပကတဲမ့ၢ်လၢသုးက့အဂၤရၢနီၤ. အဃိန့ၣ် မ့မ့ၢ်လၢစီၤအဲၣ်နၤတၢ်တဲခီန့ၣ် အဝဲသ့ၣ်ကလဲၤမၤဝဲဒၣ် ပယီၤဖိကရၢၢ်လၢသိၣ်ခါန့ၣ် သုးခိၣ်အဲၣ်ကူယၤကီၤလၤဖိဧါ မၤတံာ်တာ်သုဝဲသ့ၣ်, ဟးဘျီလီၤသုဝဲသ့ၣ်, ဟးတြီၢ်သုဝဲသ့ၣ်ဧါ, ဟးဘျုးသုဝဲသ့ၣ်ဧါ. သုးခိၣ်အဲၣ်ကူန့ၣ်အိၣ်ဒၣ်ဖဲဒၣ်ညၣ်ဖျါခံန့ၣ်လီၤ, တဟးနီတတီၤဘၣ်. ပှၤတဒူၣ်န့ၣ်ဃုဒၣ် KTLA ကီၤလၤဖိတဂၤတၢ်ကမၣ်န့ၣ် ဃုဝဲတပှၢ်ပှၢ်န့ၣ်, ယဆိကမိၣ်မ့ၢ်မၤကမၣ်မ့ၢ်ကီးတၢ်တကဲးဒုး ကဖျါတၢ်လၢဒၣ်ကလံၤသီၣ်ဂီၤကျါန့ၣ် အမံၤအုၣ်အသးအုၣ်လၢာ်လီၤ. အခဲအံၤမးန့ၣ် တမၤဒံးဘၣ်တၢ်နီတမံၤဒံးဘၣ်ဝဲန့ၣ် သုဝဲသ့ၣ် ပာ်ဖျါတၢ်လၢတၢ်ကစီၣ်ပူၤလၢဒၣ် ကီၤလၤဖိဟးဘျီသုဝဲသ့ၣ်ဧါ, မၤတံာ်တာ်သုဝဲသ့ၣ်ဧါ. သုးက့လွံၢ်စးထီၣ်ဖီၣ်ကမျၢၢ်လံတဲဝဲဒၣ်, ပှၤတဂၤထဲအမ့ၢ်စ့ၢ်, ယတဲနၤ, သုးက့လွံၢ်န့ၣ် ဒၢးတၢ်လၢမုၢ်မဆါတမံၤ, တဒၢးတၢ်လၢထံဖိကီၢ်ဖိဒီးကမျၢၢ်အဂီၢ်ဘၣ်. ဒၢးတၢ်လၢပယီၤအဂီၢ်လီၤ. တဲရှဲရှဲဖိလီၤဝဲန့ၣ်, တဲသုလိၤလိၤဖိလီၤ. ထီၣ်ဖီၣ်တဖျၢၣ်ဖျၢၣ်ဒီးဒုၣ်ဒါဃ့ၢ်ဒီးဆူ ကီၢ်ကၠီၣ်တဲၣ်ပူၤ, ထီၣ်ဖီၣ်တဖျၢၣ်ဖျၢၣ်ဒီးဒုၣ်ဒါဃ့ၢ်ဒီးဆူကီၢ်ကၠီၣ်တဲၣ်ပူၤ, ထီၣ်သၢဖျၢၣ်ဖျၢၣ်ဒီးဒုၣ်ဒါ လွံၢ်ဖျၢၣ်ဖျၢၣ်ဒုၣ်ဒါဃ့ၢ်ဒီးဆူကီၢ်ကၠီၣ်တဲၣ်ပူၤ, နသုပဲာ်ထံနီၤဖးကမီၤ. ယဲဒၣ်ယတဲရှဲရှဲဖိလီၤ, သုးက့လွံၢ်ဒၢးတမ့ၢ်ဒၢးတၢ်လၢ အထံဖိကီၢ်ဖိဒီးကမျၢၢ်ကဘၣ်ဘျၢဘၣ်ဖှိၣ် ကဘၣ်ဆိၣ်ဂ့ၤကိးမုၢ်ခုၣ်ဘၣ်. ကကဲဒၣ်တၢ်ကိၢ်တၢ်ဂီၤဆူညါဟီ, ကကဲဒၣ်ဝဲဒၣ်သုးတဒူၣ်ဃီအခါဆူညါန့ၣ်လီၤ. အဝဲန့ၣ်ဘီန့ၣ် နခွဲး သုးက့လွံၢ်အပှၤ နခွဲးပယီၤသုးဧါ နခွဲး ပကတဲလဲၣ်တၢ်ပၢၢ်ဆၢဧါ, နကခွဲးသုးရ့ၣ်တဆံ နခွဲးတဘၣ်လၢၤဘၣ်. ကဲဒၣ်ပှၤတဒူၣ်ဃီလီၤ. နမ့ၢ်ထံၣ်လၢပယီၤသုးဒီး ပယီၤသုးပြးဘဲၣ်တကဲး, နမ့ၢ်ထံၣ်လၢသုးက့လွံၢ်အဘဲၣ်တကဲးဒီး ပာ်ဃုာ်ဒီးပယီၤသုး အပာ်ဃုာ်ဒီး ပယီၤပာ်ဃုာ်ဒီးပှၤကညီဘၣ် သုးက့လွံၢ်အဘဲၣ်တကဲး တွါလီၤ. ခါဆူညါန့ၣ်ကွၢ် အဃိန့ၣ်ဒီး ယဲဒၣ်ယတဲရှဲရှဲဖိလီၤနီၤ, ထံဖိကီၢ်ဖိဒုးကထံၣ်ဝဲဖးဒိၣ်ညါ, ဘၣ်ဆၣ်န့ၣ်က့ သီၣ်တဘူၣ်ဘၣ်ဒ်န့ၣ်, ထံဖိကီၢ်ဖိအီၣ်ဒၣ် အကိာ်ပူၤဘူၣ်ဘၣ်, ထံဖိကီၢ်ဖိမ့ၢ်အီၣ်ဒၣ်ကိာ်ပူၤမ့ၢ်ဘူၣ်ဒ်န့ၣ် ကဘၣ်ခူၣ်လီၤက့ၤအပူၤ, ကဘၣ်တလဲဒၣ်အခံဒီးကဘၣ်လဲၤ, အပျိၢ်ကဘၣ်လဲၤ အဃိန့ၣ် သုတၢ်ဒုးတၢ်ယၤဝဲန့ၣ် ထံဖိကီၢ်ဖိ ထံၣ်သုတရှဲဘၣ်. ယတဲလိၤလိၤလီၤ တဲဘျၢဘျၢလီၤနီၤ. ထံဖိကီၢ်ဖိဟဲတဲသကိးတယၤန့ၣ် ထံၣ်ဝဲတရှဲဘၣ်, ထံၣ်ဝဲတဘျၢဘၣ်, ထံၣ်ဝဲတလိၤဘၣ်. ပှၤတဒူၣ်အံၤဒၢးဒၣ်ဒ်လဲၣ်ဃီလဲၣ် တဲဝဲဒၣ်. တဲဝဲပှဲၤန့ၣ်လီၤ, ပှၤတဒူၣ်အံၤဒၢးဒၣ်ဒ်လဲၣ်ဃီလဲၣ်မး. တလီၤဂာ်လၢတၢ်ဒုးဘၣ်, ဒီးတလီၤဂာ်လၢအမၤနၢၤတၢ်ဘၣ်. တလီၤဂာ်လၢပှၤမၤနၢၤတၢ်, တလီၤဂာ်လၢပှၤကဒုးန့ၢ်ထံဒုးန့ၢ်ကီၢ်ဘၣ်. လီၤဂာ်လၢပှၤလၢ အဒၢးဒၣ်လၢ ကစၢ်အဂီၢ်လီၤနီၤ. နမ့ၢ်ဘၣ်ကွၢ်လၢ ပဒိၣ်စီၤအဲၣ်နၤအတၢ်တဲဒုး မုာ်သယုၢ်မးလီၤ တဲဒၣ် လဲၤဘျၢထဲလဲၣ်, ဘၣ်ဆၣ်န့ၣ်က့ ပဝဲဒၣ်ပအိၣ်လၢကီၢ်ချၢအဂီၢ်ဒုးန့ၣ် ပဒွးတဘၣ်ဘၣ်, မ့ၢ်ပှၤအိၣ်လၢထံလီၢ်ကီၢ်ပူၤန့ၣ် ဒွးဘၣ်ခဲလၢာ်လီၤ. အဝဲသ့ၣ်အတၢ်ဖံးတၢ်မၤန့ၣ်ဒ်လဲၣ်ဒ်လဲၣ်, အဝဲသ့ၣ်အတၢ်အိၣ်သး အဝဲသ့ၣ်အတၢ်ပာ်သူၣ်ပာ်သး သ့ၣ်ညါဝဲခဲလၢာ်လီၤ. ဘၣ်ဆၣ်န့ၣ် သီၣ်တဘူၣ် အီၣ်ဒီးကီၢ်ပူၤတဘူၣ်ဘၣ်. အီၣ်ဒီးကီၢ်ပူၤတဘူၣ်ဘၣ်, မ့ၢ်အီၣ်ဒီးမ့ၢ်ဘူၣ်ဒုးဒွးဘၣ်လီၤ, သုဒွးဘၣ်လီၤသနာ်, ဖဲပှၤလၢကီၢ်ချၢက့ၤမး, ကက့ၤဟးဆူအဒူပူၤသဝီပူၤမး က့ၤတဘူၣ်ဘၣ်န့ၣ်, မ့မ့ၢ်လၢပထံလီၢ်ကီၢ်ပူၤဒုး ဖးယံၤညါတၢ် အဃိန့ၣ် ပကတဲလၢန့ၣ် ကဖီၣ်လိာ်သးစု မ် KTLA ကဖီၣ်လိာ်သးစုန့ၣ် ထီဘိန့ၣ်ဃုဒၣ် KTLA အတၢ်ကမၣ်န့ၣ်, နက့ၤဖီၣ်လိာ်သးစုဒီးသုသ့ၣ်ဘူၣ်လဲၣ်, နမၤတံၤမၤသကိးဒီးသုဝဲသ့ၣ်ကဘူၣ်ယဲလဲၣ်. ဒီးပဒိၣ်စၢ်ယနၤတဲလၢတၢ်အိၣ်ဖှိၣ်တဲဝဲဒၣ် အဝဲသ့ၣ်အတၢ်မုၢ်လၢ်ကွၢ်စိဒီး အ target န့ၣ်အိၣ်ဒီး ကီၢ်လၤဖိလီၤဒီး အန့ၣ်တဲဝဲလၢတၢ်အိၣ်ဖှိၣ်ပူၤလီၤ. အတၢ်မုၢ်လၢ်ကွၢ်စိဒီးအ target ဒီးကီၢ်လၤဖိလီၤဒီး လၢအဝဲသ့ၣ်တၢ်ဒုးတဘျီညါန့ၣ်လီၤ. ပာ်ဖျါထီၣ်ဝဲတၢ်ဒုးမၤနၢၤတၢ်မနုၤဒီး ကကွဲက့ၤဝဲဒၣ် ပကတဲ KTLA လၢကဟဲက့ၤမၤတံၤမၤသကိးဒီး ကကွဲဝဲကမျၢၢ် လၢကမျၢၢ်ကနာ်အီၤ တုၤဝဲသ့ၣ်အဂီၢ်, ကမျၢၢ်ဒုးအိၣ်ဒီးအမဲာ်ချံလီၤနီၤ, အိၣ်ဒီးအနၢ်ပူၤ အိၣ်ဒီးအမဲာ်ချံလီၤမး. ဘၣ်ဆၣ်သီၣ်တပူၤဘၣ်တဘီလီၤ. ကမျၢၢ်န့ၣ် ကတဲမ့ၢ်ကမျၢၢ်အီၣ်ဖ့န့ၣ် ကမျၢၢ်အီၣ်မ့ၤလီၤအံၤ, ပဲာ်ဖးနီၤဖးဝဲဘၣ်လီၤ. အ target န့ၣ်အိၣ်ဒီးကီၢ်လၤဖိလီၤနီၤ, အဝဲသ့ၣ်အတၢ်ဒုးဝဲန့ၣ် အဝဲသ့ၣ်အတၢ်ဒုးဝဲအံၤန့ၣ် တမ့ၢ်လၢအကဒုးန့ၢ်ထံဒုးန့ၢ်ကီၢ်, ကဒုးန့ၢ်ကမျၢၢ်အဂီၢ်ဘၣ်. ဒုးလၢကကွဲက့ၤဝဲဒၣ် KTLA ကီၢ်လၤဖိလီၤနီၤ. ဘၣ်ဆၣ်န့ၣ် KTLA ဒ်တအီၣ်ရီၣ်ဘၣ်, အိၣ်ဒီးအသးစ့ၢ်ကီးလီၤ, အီၣ်မ့ၤကီးလီၤ. ဒီးကက့ၤဖီၣ်လိာ်သးစုဒီးသု ညီညီဖိဒုန့ၣ် ဘၣ်ဆိကမိၣ်တဂ့ၤ. သုတၢ်တဲဃီတမျိုး, သုသးဃီတမျိုး, တဲလၢအစ့ၣ်မၤလၢအထွဲ, တဲလၢအထွဲမၤလၢအစ့ၣ်, ဆိကမိၣ်ကွၢ်ဂၤဒီး KTLA န့ၣ် အတၢ်ခွဲးတၢ်ယာ် မ့ၢ်တအိၣ်ဘၣ်လၢထံဖိကီၢ်ဖိကျါ ကမျၢၢ်အကျါန့ၣ် ကအိၣ်ဒၣ်ဝဲ, ကအိၣ်ပာ်စၢၤဒၣ်ဝဲ, တဘျီန့ၣ် အတၢ်ခွဲးတၢ်ယာ်ကဘၣ်အိၣ်ဒီး လၢထံဖိကီၢ်ဖိကျါဒီးကမျၢၢ်အကျါန့ၣ်နီၤ. KTLA န့ၣ် တဘျီန့ၣ် အတၢ်ခွဲးတၢ်ယာ်ကဘၣ်အိၣ် လၢကမျၢၢ်အကျါန့ၣ်, မ့ၢ်တဒၢးန့ၣ် ကဲဒၣ်လၢမကၢလိၣ်ဘၣ်အိၣ်ဒၣ်ဝဲ, အိၣ်ဒၣ်ဝဲလၢထံဆၢကီၢ်ဆၢ အိၣ်ဒၣ်ဝဲအလီၢ်န့ၣ်, တုၤလၢကဒၢးတၢ်တဘျီန့ၣ် တမ့ၢ်သယီၤဆီၣ်အတၢ်ဒၢးဘၣ်, တမ့ၢ်မၤကဒါထံဖိကီၢ်ဖိကမျၢၢ်အမဲာ်ဘၣ်. အဝဲသ့ၣ်က့ၤလုၢ်လၢမုၢ်ဆါန့ၣ်ဒၢးတၢ်, ပဝဲဒုးပထံၣ်တဆံဘၣ်မး, ကမျၢၢ်ဒုးယံၤတၢ်တကဲးဒီး လၢအအိၣ်ဘီအိၣ်တံၢ်န့ၣ် ထံၣ်ဝဲတဆံဘၣ်. မၤတၢ်ဒ်သိးဒီး ဖျါထဲအကဒုလီၤမး, ဖျါထဲအကဒုလီၤ, ဖျါတဆံအါဘၣ်, တဖျါဒီဒုညါဘၣ်, ဖျါထဲအကဒုလီၤ. မ့ၢ်ဒီးနလဲၤလၢမုၢ်ခဲအံၤမုၢ်နၤ လါကပီၤဒီးနထံၣ်က့ၤနကဒုန့ၣ်လီၤ. ဖျါခဲသူယါန့ၣ်လီၤ, တဖျါဆံဘၣ်. တဖျါဆံအါဘၣ်, ဖျါထဲအကဒုလီၤ. အဝဲသ့ၣ်အတၢ်ဒုးလၢမုၢ်ဆါတနံၤဝဲန့ၣ် ထီၣ်ဖီၣ်တဖျၢၣ်ဖျၢၣ်ဒီးဒုၣ်ဒါဃံၣ်တကၠူကီၢ်ကၠီၣ်တဲၣ်ပူၤ, နကွၢ်ယါမးထီၣ်, ပကတဲလဲၣ်န့ၣ် ညၣ်ပျၢ်ခံန့ၣ် တဲဝဲလၢဒုၣ်ဒါကလီၤစိာ်ဒီးတၢ်စုကဝဲၤ ဟဲက့ၤစိာ်ဒီး မတၤလဲၣ် ဟဲက့ၤလီၤဘၣ်လၢယဟံၣ် ဟဲက့ၤလီၤဘၣ်လၢယဃီဧါ, ကတမ့ၢ်နီတမံၤဘၣ်. ဒုၣ်ဒါခူၣ်ထီၣ်ဝဲအတၢ်စုန့ၣ်ဝံၤလၢခံ လဲၤထီၣ်ဟံးက့ၤဝဲဒီး တရံးတဆံယိ ဒုၣ်ဒါယဲလဲၤထီၣ်ဟံးဝဲလၢဒီး အဃိန့ၣ် ပကတဲဒ်လဲၣ်န့ၣ် ဖျါလၢအကဒုလီၤနီၤ, တဖျါဆံဘၣ်လၢထံဖိကီၢ်ဖိကျါန့ၣ်. အဝဲသ့ၣ်အတၢ်ဒုးလၢမုၢ်ဆါတနံၤဝဲနီၤ. ယဲဒုးယတဲ, ယဲဒုးယတဲ ဆံဆံဖိလီၤ, ဆံဆံဖိလီၤ. ယတနာ်အီၤဘၣ်. ယဲဖျါပယၤလၢအကဒုလီၤ. တဖျါပယၤဒီဒုညါဘၣ်, တဖျါပယၤအကနီၢ်ကစၢ်ဒီဂၤညါဘၣ်, ဖျါဒၣ်အကဒုလီၤနီၤ. အဃိန့ၣ် တဟါအံၤန့ၣ် တၢ်ကစီၣ်လၢ သုးခိၣ်မံဖိတဲန့ၣ်မး, တၢ်ဂ့ၢ်မိၢ်ပှၢ်န့ၣ်မး, လၢကဖီၣ်လဲၣ်က့ၤသးစုဒီး KTLA န့ၣ် လိၣ်ဒံးနီၤ, ထဲသုဝဲသ့ၣ်အကဒဲကဒဲမးန့ၣ် အတၢ်ဃူတၢ်ဖိးလိာ်သးတအိၣ်ဘၣ်, တၢ်မၤတံၤမၤသကိးတၢ်တအိၣ်ဘၣ်, တၢ်နၢ်ပၢၢ်လိာ်သးတအိၣ်ဘၣ်န့ၣ်, ပကတဲမးလၢဒၣ် KTLA ကဟဲက့ၤဖီၣ်လိာ်သးစုဒီး အီၤကသ့လၢကျဲ ဖဲလဲၣ်တဘိလဲၣ်နီၤ, အဲၣ်ဒိးတဲသုန့ၣ်လီၤနီၤ. ကဲတဟါညါန့ၣ် တၢ်ကစီၣ်လၢ ပခိၣ်မံဖိတဲန့ၣ်အိၣ်ဒၣ်ထဲလီၤနီၤ. ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါဘၣ် ပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ. ပကထံၣ်လိာ်က့ၤသးလၢခံတဆၢနီၤ.